တၢ်တဲဝဲဒၣ်လၢညါ ဖိၣ်ဃဲအိၣ်ဝဲတဂၤ ဖိၣ်ဃဲတဂၤန့ၣ် အိၣ်ဒၣ်ဖံကံလီၤ. အိၣ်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 ဒီး တၢ်တဘၣ်ဘၣ်လၢကစီၤပၤတဂၤက့ၤ စီၤပၤတဂၤန့ၣ်ဒီး အဝဲဟးဃုအမါ အဝဲဟးဃုအမါဘျီဒီး ဖိၣ်ဃဲတဲဝဲဒၣ် လၢယၤအံၤမး တလဲၤနၤ, တလဲၤနမါ, ဝဲကွၢ်ဃီၤဖိၣ်ဃဲ တဲဝဲ တၢ်တအိၣ်တၢ်တယၢၤ နဖှီၣ်သံနးသံ, နဆ့ခီဒုးအိၣ်တကုာ် နဖျီၣ်ခံအီၤဒုးအိၣ်တကုာ်, ဆ့ၣ်နီၤညါပျိၢ်ညါပြဲး, ကကြၢးဒီး ယမၤဝဲလဲၣ်, ယဖိမုၣ်တအဲၣ်နၤဘၣ်တဲဝဲ. ဘျီဒီးဖိၣ်ဃဲအိၣ်ဃဲ, စီၤပၤမၤဒၣ်ဝဲ, ပာ်ဒိၣ်ဒၣ်ဝဲသးမ့ၢ်ရၤ, မၤထံၣ် ဘျီဒီး အဝဲလဲၤလၢ ပှၢ်ပူၤန့ၣ်, ဝဲလဲၤ, တၢ်တနံၤန့ၣ်ဝဲလဲၤခးန့ၢ်ထိၣ်တဘ့ၣ်, ထိၣ်ကၠီၤဝဲဃးမ့ၢ်န့ၣ်, ဝဲခးဝဲလီၤဒီး အဝဲက့ၤလီၤဖီဒၣ်ဖဲန့ၣ် ဝဲအီၣ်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 ဝဲဝံၤလီၤဒီး ဝဲမံမံလၢ ကုၢ်တီသးလၢကုၢ်တခၢၣ်ခိၣ်န့ၣ် ဝဲဆိကမိၣ်ဒၣ်ဘှဲဘှဲ, ဆိကမိၣ်ဒၣ်လၢစီၤဖိမုၣ်အံၤ အပၢ်တဲယၤဘၢဘၢန့ၣ်ညါ, ယကလဲၤ လၢအအိၣ်တဘျီ, လဲၤအိၣ်သကိးထံၣ်, အဝဲ ကးထီၣ်ဆ့ကၤညါပြဲး ကူအီၣ်ဖျီၣ်ခံညါပြဲးဘ့ၣ်လီၤထွဲ အဝဲလဲၤ လဲၤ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  ဖဲစီၤပၤ အဟံၣ်မဲာ်ညါန့ၣ် ကွၢ်တၢ်ကလဲၤကလး ကလဲၤကလး မ့ၢ်ဒီး ကစီၤဖိမုၣ်န့ၣ် ထံၣ်ကၠိလီၤဒၣ်, ထံၣ်ကၠိလီၤလီၤဒီး တဲမးမတၤတဂၤပျုၢ်ဟဲယ့ၢ်ဖဲန့ၣ်ဂၤလဲၣ်. ဒီးဖိၣ်ဃဲအီၤဒီးသဲဘၣ် ဖိၣ်ဃဲအိၣ်ဃဲလီၤ. စီၤဖိမုၣ်တဲပာ်စၢၤန့ၣ်ဒၣ်ဝဲ လဲၤထီၣ်, ဝဲလဲၤထီၣ်လၢစီၤပၤဒၢးပူၤန့ၣ်, ဝဲထီၣ်စီၤပၤဒၢးပူၤလီၤဒုး, ဝဲကွၢ်စီၤဖိမုၣ်, စီၤဖိမုၣ်န့ၣ်နွံဂၤဒီး, ကွၢ်ဝဲတဂၤဝံၤတဂၤ, တဂၤဝံၤတဂၤ, ကွၢ်ဒီးပှၢ်, အတၢ်ဒိၣ်တၢ်ဒုး, ဂ့ၤမး ဂ့ၤကိးဂၤလီၤ. တၢ်အံၤဘၣ်မၤန့ၢ်ယၤလဲၣ်, ယဘၣ်ကူၣ်န့ၢ်ယၤလဲၣ် တၢ်အံၤ, လီၤကိးမးတဂၤယဲ, ဒိၣ်တၢ်ဂ့ၤမးဒီး ဘျီဒီးအဝဲ အိၣ်, တၢ်ဒီး ဘၣ်မၤယဲလဲၣ်, ကၢ်စီၤဖိမုၣ်တၢ်, စီၤဖိမုၣ်တဲဆၢ, ကၢ်တံၢ်စီၤပၤ တံၢ်စီၤပၤတဲဆၢ, ဝဲအိၣ်တူၢ်တယုၢ်တဂၤန့ၣ် ဝဲအိၣ်အိၣ်ဒီး မုၢ်ဟါခံ တၢ်ခံးဒိၣ်ဒိၣ်ဒိၣ်လီၤဒီး မုၢ်ဟါဒိၣ်လီၤဒီး အဝဲ ခးဘၣ်လၢပှၤမံပှၤဂဲၤလီၤဒီး ပှၤက့ၤမံလၢ အဝဲအိၣ်တဂၤ, အဝဲအိၣ်တဂၤလီၤဒီးဝဲ ပှၤဧၢ ပှၤတဲအါဒီးနီတဂၤလီၤ ဝဲက့ၤလီၤဒၣ်က့ၤ, ဝဲက့ၤဒၣ်လၢအဒၢး အဝဲက့ၤလၢဒၢးဒီးအဖံကၠီ, နလၢကိးစီၤဖိမုၣ်ဒီး, ကၠီလီၤနဟဲက့ၤ, နတဲဘၣ်လီၤဖျၢၣ်ကၠီ, တဲဝဲတဲဘၣ်ဒီးဘၣ်တဲဝဲ, ကၠီလၢမိၢ်မိၢ်တဲဆၢပှၤ ကၠီပၢ်ပၢ်တဲဆၢပှၤ ကၠီဖိမုၣ်ဖိမုၣ်တဲဆၢပှၤဘၣ်, တတဲဆၢပှၤနီတဂၤတဲဝဲ, ပအိၣ်လီၤပှၤက့ၤမံတၢ်ဟုၣ်ပှၤလၢ ပအိၣ်တဂၤဆိကမိၣ်သးတဘၣ်အံၤ ပဟးက့ၤဒၣ်လီၢ်ခံဝဲန့ၣ် အဖံတၢ်တၢ်လၢကၠီလိၣ်ကၠီပၤမ့ၢ်န့ၣ် ကၠီန့ၣ်လဲၣ် ပှၤတၢ်အိၣ်တၢ်ယၢၤဘၣ်ဝဲဒၣ်, ဝဲဒၣ်အံၤ ပတၢ်တအိၣ်တၢ်တယၢၤဘၣ်န့ၣ် ပှၤတကွၢ်ပမဲာ်ဘၣ်. ဝဲဒၣ် ပဆ့တဘ့ၣ်လိၤထဲတဘၣ်ယီၢ်ဘၣ်ယဲ ပှၤတကွၢ်ပမဲာ်ဘၣ် တဲဝဲဖံတဲအီၤ, ကၠီန့ၣ်မၤတဲဝဲ, မၤဒီးဝဲလဲၤ, မုၢ်ဟါလီၤ, အဝဲမံကထၢၣ်လီၤဒီး မုၢ်ဝါလီၤဒီးဝဲလဲၤ လဲၤ လဲၤပှၢ်ပူၤန့ၣ် လဲၤ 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 လဲၤဝဲဒၣ်လၢ ချၢၣ်ဖးဒိၣ်တခိၣ် ချၢၣ်ဖးဒိၣ်တခိၣ်န့ၣ် ကသိး စီၤပၤန့ၣ် အဝဲအချၢၣ်ခိၣ်န့ၣ်ဟီဒုန့ၣ် ကသိးစီၤဖိမုၣ်န့ၣ်ဟဲလၢညါန့ၣ် အဟဲသ့ၣ်ပာ်ဝဲဒၣ်လၢမုၢ်ဃါချၢၣ် ဟဲတဲဒၣ်လၢ သးမံ လဲၤထီၣ်လၢ ဒူလၢၢ်ခိၣ်န့ၣ်ဒီး သးကအဲၣ်သးဝၤလၢပှၤတၢ်အိၣ်တၢ်ယၢၤ ပှၤတၢ်မ့ၢ်တအိၣ်တယၢၤဘၣ်န့ၣ် ဟဲနာ်က့လၢသးအိၣ်နာ်က့န့ၣ် သးတကွၢ်မဲာ်ဘၣ်တဲဝဲ ဝံၤဒီး ဖိၣ်ဃဲလဲၤလၢချၢၣ် မုၢ်လဲၤအိၣ်ဝဲဖဲချၢၣ်ကျီၢ်ထံးန့ၣ် မုၢ်ဟါလီၤ ဒိၣ်ထီၣ် ဒိၣ်ထီၣ်ဒီး ကနၣ်ဝဲဒၣ်လၢ ချၢၣ်ခံန့ၣ် ပှၤတဲအါသီၣ် ဖံသးပှၢ် ဖံသးပှၢ်တဲအါသီၣ်ခံ တဲဒၣ်မုၢ်ကျူ မုၢ်ကျူတဲဒၣ် တဲစီၤဖိမုၣ်တဂၤန့ၣ် တဲဝဲ အတၢ်လီၤကီန့ၣ် ပှၤတၢ်အိၣ်လီၤ ဖိၣ်ဃဲဂၤလၢကိးဝဲတၢ်တတဲအါဒီး ပှၤတၢ်အိၣ်ဂ့ၤတအိၣ်ဂ့ၤဒီး တဲဝဲတၢ်ဒီးက့ဒီး တၢ်သူၣ်ကမုာ်သးကမုာ်ဝဲက့ ပှၤလၢကိးဒီး တတဲအါဒီးပှၤဘၣ် ခါဘၣ်မံခါဘၣ်ဂ့ၤလီၤဒီး က့ၤ မံလၢလီၢ်မံလီၢ်က့ၤ ဖိၣ်ဃဲဟဲက့ၤက့ၤတဂၤ ကသိးလၢဖိၣ်ဃဲန့ၣ် တဲဝဲ အတၢ်မ့ၢ်ကူၣ်န့ၢ်ဝဲဒၣ်န့ၣ်န့ၣ်မး ကသိး ဖံသးပှၢ်တဲဝဲ တၢ်ဘၣ်ကူၣ်န့ၢ်ဝဲကလီၤ တဲဝဲ ဟဲဃ့အီၤလၢချၢၣ်အံၤန့ၣ်တဲဝဲ ဟဲဃ့အီၤလၢ ကသိး အဟဲလၢညါတဲဝဲလၢ ကမၤကန့ၢ်ပှၤတၢ်အိၣ်လီၤမး လၢကန့ၢ်ပှၤပိာ်ခွါလၢတၢ်အိၣ်တၢ်ယၢၤလီၤ. ဖိၣ်ဃဲန့ၣ်တဲဒၣ် ဟဲဃ့လၢချၢၣ်န့ၣ် ဟဲတဲလၢ ဖုချၢၣ် စီၤမုၣ်တဲလၢယၤဘၣ် ဟ့ၣ်လၢ တဲက့ၤတၢ်ဒီးပှၤဖှီၣ်ပှၤယာ် လၢပှၤတၢ်တအိၣ်တၢ်တယၢၤဘၣ် နမ့ၢ်ဟဲဃ့ယၤန့ၣ်န့ၣ်မးတဲဝဲ ဝဲဒီးဝဲ ကနၣ်န့ၢ်ဝဲဃဲ တမ့ၢ်ဟဲဟီဒုး အမ့ၢ်ဟဲန့ၣ်တဲဝဲ အဘၣ်ဟဲကၠီၤဝဲဒၣ် သ့ၣ်ခံကိးတဆီတဘ့ၣ်တဲဝဲ, ဘျီန့ၣ်ဒီးတဘျုးတယါမီၤတထူတဲဝဲ, ဘျီန့ၣ်ဟဲဃ့အီၤလၢဖုချၢၣ်န့ၣ်, ဟဲဃ့အီၤကန့ၣ်န့ၣ်န့ၣ်လီၤတဲဝဲ, ဘျီဖိၣ်ဃဲနၢ်ဟူန့ၣ်ဃဲ, အဖိၣ်ဃဲ တမံတီၢ်ဖဲန့ၣ်လၢၤဘၣ်, စးထီၣ်ဒုးဆိကမိၣ်ကမံတီၢ်ဖဲချၢၣ်ခီၣ်ထံးန့ၣ်, ဘျီက့ၤ က့ၤလီၤဒီး တဲဘၣ်ဖံ, ဖံဧၢတဲဝဲ, နသံးအိၣ်ဧါ, ဖံတဲအီၤသံးဒီးအိၣ်မး, ဆီအိၣ်ဒီး, မၤန့ၣ်ဖံ, သ့ၣ်ခံကိးဆီခံဘ့ၣ်, ဘျီတဘျုးယါမီၤထူ, ဘၣ်ဝဲလဲၤ လၢချၢၣ်, ဒီးလၢချၢၣ်လီၤဒီးဃ့ထီၣ်ဝဲဒ်သိး တၢ်သးပှၢ်န့ၣ်တဲအီၤန့ၣ် သးပှၢ်တဲတၢ်န့ၣ်, နၢ်ဟူဝဲန့ၣ်, တဲဃ့ဝဲဒၣ်ဝံၤလီၤဝဲက့ၤ, က့ၤလီၤမုၢ်ဟါလီၤဒီးဘျီဒီး, အဝဲ လဲၤအိၣ်ကိးဒီးကၠီၤဖုၣ်လီၤန့ၣ်, လဲၤအိၣ်ကိးကၠီၤဖုၣ်လီၤဒီး ပှၤကၠီၤဖုၣ်န့ၣ် ကသိး တၢ်မၤန့ၢ်အသးန့ၣ် ကလဲၣ်သ့ၣ်ညါဘၣ်, ဒီး ကစီၤဖိခွါဖဲလဲၣ်ဖဲလဲၣ်န့ၣ် လဲၤနာ်က့သ့ၣ်တတဲဝဲလၢၤဘၣ်, ထံၣ်အီၤတဖိၣ်ဃဲန့ၣ် သးအိၣ်တဖိၣ်ဃဲန့ၣ်လီၤ. တဲအါတဖိၣ်ဃဲန့ၣ်လီၤ, တဲအါတဖိၣ်ဃဲန့ၣ် ဖိၣ်ဃဲန့ၣ် ဆိကမိၣ်ဝဲ မဟါအီၤဒီး ယဟဲနဒၢတဲအါတယၤ နညါယတဲတဲအါနၤယဲဘၣ်, ကမၤကၣ်ကဒါကနၤထံၣ် မ့ၢ်ဒီး အဝဲ အိၣ်ကလီ ကၠီဖုမုၣ်ကၢ်တဲဘၣ်, ဒီး နၣ်ရံၣ်မုၢ်ဟါလီၤဒိၣ်ဒိၣ် နၣ်ရံၣ်ဘၣ်လီၤဝဲက့ၤ, ကၠီဖုမုၣ်အကွၢ်ထွဲအခံပှၢ်, ဖိၣ်ဃဲဂၤဒီး ယတဲအါမးဒီး တတဲမးတၢ်ဒံးယၤ, မ့ၢ်မၤကၣ်ဒၣ်က့ၤယၤကၣ်ဒီး ဟဲလၢညါကးတၢ်တတဲအါဒီးဘၣ်န့ၣ်, အဝဲတတဲဘၣ်, အိၣ်ဃဲလီၤ ဖိၣ်ဃဲမၤလီၤနုာ် ဖိၣ်ဃဲဟဲလံနီၤ, ဖိၣ်ဃဲဟဲ, တုၤဖိၣ်ဃဲဆ့ၣ်နီၤဒီးန့ၣ်, ဘျီဒီး ပျဲပျဲယၤန့ၣ်ဒီး ကၠီဖုမုၣ်ကးတၢ်ထံၣ်ဒီးတဲထံၣ်, ကးခံထံၣ်ဒီးတဲခံထံၣ်, ယဲယဲလီၤဒီး ကၠီကွၢ်ဒီးကွၢ်ဃီၤဒၣ် ဖိမုၣ်ဒီးဒါဂၤဒီး လၢညါန့ၣ် နတတဲမ့ၢ်တၢ်ဒီးပှၤ ကၠီၤဖိသၣ်ကၠီၤဖိခွါဂၤ ကၠီၤဖိခွါကစဲကစၢ်နီၤ နတတဲလၢၤဘၣ်. ခဲအံၤနမၤတၢ်လၢဖိၣ်ဃဲတဂၤ ခီလၢနတၢ်ဝံဒီးနကစၢ်လဲၣ်, နတၢ်ဘူၣ်နကစၢ်လီၤ. ဒ်သိးလၢအပၢ်အီၤဒီး အသးဂ့ၤယဲကၠီၤပၤန့ၣ်, ကွၢ်လၢဖိသၣ်တၢ်ဘူၣ်တၢ်ဝံလီၤမး. တၢ်လၢဖိၣ်ဃဲအကစီၤပၤ အတၢ်ဟဲဝံမ့ၢ် အဲၣ်ဝဲဒၣ် နဘၣ်လၢတၢ်လၢ အတၢ်ဘူၣ်တၢ်ဝံလၢအဂ့ၤဒီး ဖံးအီၣ်မၤအီၣ်တၢ်လဲၤထီၣ်လဲၤထီလီၤ. မ့ၢ်အဲၣ်ဘၣ်ဝဲလၢကစီၤပၤနာ်က့သ့ၣ် တၢ်ဘူၣ်တၢ်ဝံမ့ၢ်တဂ့ၤဘၣ်ဒီး ဖံးအီၣ်မၤအီၣ်မ့ၢ်တအီၣ်ဘၣ်တအီၣ်ဘၣ်ဘၣ်လီၤ. ဝံၤဒီး အဝဲ အဝဲ ကးန့ၢ်ဖိၣ်ဃဲန့ၣ်, ဖိၣ်ဃဲဒီး ယဖိမုၣ်တဲနၤဒီး နဆိကမိၣ်ယဲလဲၣ် တဲဝဲ. တဲဝဲ ဝဲဒၣ်ပကဲလၢဖိၣ်ဃဲ ပတၢ်အိၣ်တၢ်တယၢၤဒီး ကးလၢဖိမုၣ်န့ၣ်ဒီး တဲဝဲ ဖိမုၣ်အဲၣ်ပှၤကဲ အဲၣ်ပှၤမ့ၢ်ကဲဒီး ဝဲဒၣ်ဒီး တၢ်ကိၢ်တၢ်ဂီၤအိၣ်ဝဲလဲၣ်, ပှၤအဲၣ်ပှၤမ့ၢ်ကဲ ပအဲၣ်ကဲလီၤဒီး ဝဲယံာ်ထီၣ်ယံာ်ထီၣ်လီၤဒီး ဝဲ အပၢ်န့ၣ် ဃၣ်ခိၣ်ဃၣ်ခံန့ၣ် ဃၣ်သး န့ၢ်ပျၢ်ကွၢ် န့ၢ်ပျၢ်လီၤဒီးတဲ ဖိမုၣ်တဲန့ၣ်လီၤဒီး နခွါဖိၣ်ဃဲဂၤ နဆိကမိၣ်ကလီၤ. ပှၤဝဲယါဒီး ဘၣ်ဒီးယတၢ်ဝံအိၣ်ဒီးခွါဖိၣ်ဃဲဂၤလဲၣ် လၢ ဖိၣ်ဃဲန့ၣ်နတဲယလီၤ. ဒီးသ့ၣ်ညါကွၢ်လၢနဖိမုၣ်ဒီး နဖိမုၣ်မ့ၢ်အဲၣ်ပှၤဒီး ပအဲၣ်ဝဲဒၣ်ဝဲ, တၢ်ပတၢ်တအိၣ်ပတၢ်တယၢၤ, သုအဲၣ်ပှၤမ့ၢ်ဘူၣ်ဒီးလိၣ်ဧါ, ပအဲၣ်သုဘူးဝဲဒၣ်တဲဝဲ. ဒီး ကၠီဖိခွါမၤအၢ တၢ်အံၤ ဖိဒါဂၤဒီး ဖိၣ်ဃဲဒီး တဲထးခိၣ်ဒီး ထီၣ်ကၢ်န့ၣ်ဒုး ဘၣ် ဝဲဒၣ်ကဲမိၢ်ကဲပၢ်ဒုးဘၣ်မၤန့ၢ်အီၤ, မၤဘၣ်ဒုး တပ့ၢ်ဘၣ်ဒီး မ့ၢ်ဒီး အဝဲ မုၢ်ဝါလီၤဒီး အဝဲ တဲကျၢၤ အပျဲၢ်အဘီၣ်ဒီး အဝဲတ့ဝဲဖိၣ်ဃဲန့ၣ်, ကဒီးလၢအမါဂၤတသ့ၣ်ညါဝဲဒီး ဝဲတ့ဖိၣ်ဃဲဒီးဖိမုၣ်, တ့ဝဲဖျီဝဲန့ၣ် ဝံၤလီၤဒီး အမါဂၤဘၣ်ဒီး အအိၣ်ဝ့ၢ်ဘၣ်ဒီးဝ့ၢ်ဖးဒိၣ်ဘၣ်ဒီး အဖျီဖိမုၣ်အမါသ့ၣ်ညါဘၣ်, ဒီး အဝဲကွၢ်ဃီ ဖိၣ်ဃဲမဲာ်, တဲဝဲ ဖိၣ်ဃဲဧၢ တဲဝဲအံၤန့ၣ်, တၢ်ကိးလၢဖိၣ်ဃဲယဘၣ် ကိးလၢမါကဒီး, ဖိခွါဧၢ တဲဝဲ, အအံၤဒုး အိၣ်ဖဲခီၣ်ခီၣ်ထံး တဲဝဲ, ပုၢ် နဝဲၢ်ကၠိန့ၣ် တထီၣ်ပှၢ်နီတဂၤဒံးဘၣ်. နဲဒၣ်နထီၣ်ပှၢ်ဒီး အိၣ်ဒီးပၢ်ဖဲ လဲၤဃ့လဲၤဟးလၤဂၤနီတလိၣ်တဂ့ၤ, ဟးဃုဟးတ့တဂ့ၤတဲဝဲ, နအိၣ်ဖဲနအီၣ်တလၢာ်အီတလၢာ်ဘၣ်လံတဲဝဲ, အိၣ်ဒီးပၢ်ဖဲ, ပှၤတအိၣ်လၢပၢ်ခီၣ်ထံးနီတဂၤဒံးဘၣ်, နဝဲၢ်ကၠိထီၣ်ပှၢ်နီတဂၤဒံးဘၣ်. လီၤဖိၣ်ဃဲတဲ, ဒီးကန့ၣ်ဒီးပၢ်လၢအိၣ်တအိၣ်ယၤ, ဖိၣ်ဃဲအိၣ်လီၤဒီး, မံမံဂဲၤထီၣ်အီၤ, မံမံဂဲၤထီၣ်အီၤ အိၣ်ပှၢ်တၢ်ဒုးအိၣ်ဘၣ်မုာ်အိၣ်ဘၣ်ယုၢ်ယုၢ်လဲၣ်, မိၣ်သးဃ့မိၣ်သးဟးမးယံၤဒီး, တနံၤနံၤတအိၣ်ဒီး, ခံနံၤနံၤအိၣ်ဖဲအံၤ တဲဒၣ်ပၢ်ဧၢ တဲဝဲ, ယဘၣ်ဟးဃ့ထီၣ်ဟးလီၤကဲယၤဒီး တဲဝဲ, အိၣ်ယၤလဲၤလိာ်အိၣ်မၤကဲဧါ တဲဝဲ, ကျိတအိၣ်စ့တအိၣ်ဒီး ကဒီးလၢအပျဲၢ်, အမါပျဲၢ်ကၠိဟဲ, ဟဲတုၤဝဲဒီးတဲဝဲ, ဒီး နီၢ်ဒါတဲဝဲ, ဒီး မတၤတဂၤပျးနခံဂၤလီၤ, တဲဝဲသးဝၤ, ဒီးနဝၤအိၣ်ဆံးလီၤ, ဒီးဖဲမဟါတဟါလဲၣ်တဲဝဲ, မ့ၢ်ဒီး တဲနမိၢ်သ့ၣ်ညါလီၤ, မိၢ်သ့ၣ်ညါတဘၣ်တဲ, မိၢ်တဟဲလၢပအိၣ်နီတဘျီ, ဒီးဘၣ်က့ၤတဲဘၣ်နမိၢ်ကဲဒီး တတဲဘၣ်ဒီးတဲဝဲ, ဒီးဝဲ က့ၤ က့ၤဘၣ်လီၤ, ကမုၢ်တဲဝဲ, ဖိဒါဒီးအဝၤအိၣ်လံမး, အဝၤအိၣ်ဖဲလဲၣ်ဒီး အဝၤအိၣ်ဒီးမုၢ်လီၤ, အဝၤအိၣ်ဒီးဖိၣ်ဃဲဂၤန့ၣ်, ဖဲတၢ်ဟဲအိၣ်ကိးဂၤန့ၣ်, ဒီးဖိဒါဂၤဒီး အမိၢ်ဒ်သိးတၢ်တဘၣ်သးဖိၣ်ဃဲဘၣ်မး, တဲဝဲဒီး ဖိဒါဂၤဒီး ကစီၤပၤဖိခွါဒီး ဟဲတဘျုးဂၤညါဒီး အဲၣ်ကွၢ်အဂၤအံၤဒီး လဲၤမၤလၢဖိၣ်ဃဲဂၤန့ၣ်တဲဝဲ အတၢ်မ့ၢ်ဖှီၣ်မ့ၢ်နးအံၤကီးန့ၣ် တၢ်နးလၢကစၢ်လီၤတဲဝဲ. အဲၣ်လၢပှၤတၢ်အိၣ်ဒီး ကိးညါဝဲတကဲး တဲဝဲသးဘၣ်လဲၤဟးလၢအအိၣ်ပျဲ အဝဲတလဲၤဘၣ်, အဝဲမၤဆိလၢအဝဲမၤလၢပျဲၢ်, တဲပျဲၢ်လဲၤကိးန့ၢ် သးဖိဒါဒ်ဝဲ, ဝဲဒၣ်ပျဲၢ်လဲၤ, လဲၤဘါလီၤဃဲ, နီၢ်ဒါဧၢ တဲမိၢ်ကိးနၤမးတဲဝဲ, မိၢ်မၢလဲၤလၢအအိၣ်, လဲၤလဲၤယၤ, ဝဲလဲၤဘါထီၣ်မိၢ်တဲ, မိၢ်ကစၢ်ဧၢ တဲဝဲ နကိးယၤဘၣ်ဒုးလီၤ ကိးနၤန့ၣ် တဲဝဲ, တဘၣ်နီတမံၤဘၣ်, တၢ်, အဲၣ်နဝၤ နတဟ့ၣ်သ့ၣ်ညါမိၢ်, ဒီးတဲဝဲ ယပၢ်တဟ့ၣ်တဲဘၣ်နၤဧါ, ပၢ်ဟ့ၣ်တဲဘၣ်ပှၤဘၣ်ဧါ, ဒီးနအဲၣ်နဝၤဒီး, နအဲၣ်နပှၤဂၤလီၤ ဒီးယအဲၣ်နခွါဖိၣ်ဃဲန့ၣ်, ဒီးပှၤတၢ်တအိၣ်ပှၤတၢ်တယၢၤဒီး, နလဲၤအဲၣ်လီၤ, ကၠီၤဖိခွါဒီးဟဲကိးနၤဒီး, နအဲၣ်အီၤကၠီၤဖိခွါန့ၣ်ဒီး ဟဲဟးလၢနအိၣ်ဒီဒူၣ်ညါ တမ့ၢ်တဂၤဒီး, နကွၢ်ဂ့ၤဝဲဂၤယဲ, ကွၢ်ဂ့ၤနကတဲမိၢ် တမ့ၢ်တၢ်ဝံတၢ်ကၠီၤဘၣ်, မ့ၢ်တၢ်ဝံတၢ်ကၠီၤန့ၣ်, အဝဲ, အဲၣ်ဘၣ်လိာ်သးလီၤ, သးတဲမတၤဒီးမး, သးတအိၣ်ဘၣ်, သးအိၣ်လၢဖိၣ်ဃဲဂၤအံၤ, အမိၢ်တၢ် မ့ၢ်ဒီး, ကွၢ်က့ၤလၢတၢ်ဘူၣ်တၢ်ဝံလီၤမ့ၢ်န့ၣ်, ဝဲဒီး အဝဲအိၣ်, ဖိၣ်ဃဲန့ၣ်အိၣ်တနံၤဘၣ်တနံၤ, တနံၤဘၣ်တနံၤ, တနံၤဘၣ်တနံၤလီၤဒီး, ပှၤတဲပၢ်ဧၢ အံၤဒီး, ယကလဲၤဟးဖဲယဲ, ထီၣ်ဃုဝဲ, ဒီးဖိဒါဒီး တဲနၤအိၣ်လၢပခီၣ်ထံးဒီး ပှၤတအိၣ်လၢပခီၣ်ထံးနီတဂၤဘၣ်ဒီး အအိၣ်လၢယၤမၤဘၣ်သ့မၤဘၣ်ဘၣ်အံၤလဲၣ် ဟးဃုဝဲကျိ ဟးဃုဝဲစ့တစဲးတမှဲၤ, လဲၤတူၢ်ဘူးတူၢ်ငါကွၢ်တဲဝဲ, ဒီးနအိၣ်ဖဲနအီၣ်တလၢာ်ဘၣ်ဖိဒါ, အီၣ်လၢာ်ဘၣ်ဒီး အီၣ်လၢာ်ဒီးလၢာ်ဘၣ်မးတဲဝဲ တၢ်မ့ၢ်ဒီး, အိၣ်ကအိၣ်ကိးမုၢ်နံၤကိးမုၢ်နံၤ အိၣ်ဘၣ်ကဲဘၣ်ကီယဲၢ်တဲဝဲ, လဲၤဝဲတၢ်ပျၢ် ဒီးလဲၤဒီးလဲၤ နမ့ၢ်လဲၤဒီးလဲၤ နမ့ၢ်လဲၤဒီး, သးလဲၤဖဲလီၤပာ်လီၤ, ယဲယကလဲၤလၢမုၢ်ထီၣ်တဲပၢ်, ယကလဲၤကွဲပျဲၢ်နီၣ်တဂၤခံဂၤကဲ, လဲၤလဲၤလဲၤ, လဲၤကွဲထီၣ်ပျဲၢ်သၢဂၤ, တဲဝဲ, ဟးဆှၣ်ဝဲ, ပှၤခိပှၤဝ့ၢ် ပှၤတၢ်လီၢ်တၢ်ကျဲ ဟးကွၢ်တၢ်လၢ လဲၤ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 , တိၢ်လီၤကၠီၤပၤလၢသီတဂၤယံၤနၤ, တိၢ်ကၠီၤပၤလၢသီတဂၤလီၤဒီး, ပှၤတၢ်ကွၢ်လီၤအဝဲန့ၣ်ဒီး, ဖိၣ်ဃဲနၤ, တၢ်သ့ၣ်ညါဒီးအဂ့ၤကါ, ဒီးန့ၣ်ဒီးဟးဒီးပျဲၢ်ဘီၣ်ဒီး, အဝဲန့ၣ်ဒီးဘၣ်သ့ၣ်ညါ, အမါကဘၣ်အိၣ်လံ ဖိၣ်ဃဲ, အမါဒီးကဘၣ်မ့ၢ်ကၠီၤလိၣ်ကၠီၤပၤလီၤ ဝဲဒီးဝဲလဲၤ, ဝဲဟး, ဟးဟးဟး, ကစီၤပၤကိး ဝဲဖိဒိၣ်ဖိၣ်ဃဲ, ဒီးကစီၤဧၢ, ဟဲထီၣ်လံယဲၢ်တဲဝဲ, ဒီးအဝဲလဲၤ, ဘၣ်လီၤတံၢ်ကစီၤပၤန့ၣ်ကိးယၤ, အါတဲဝဲတၢ်ဟးဒီးနဟး နဟဲဟးလၢ, ဒီးပလီၢ်ယံၤဒီးနဟဲလၢ, ပခူပဝ့ၢ်ဒီး, ပဟံၣ်ပဃီဟဲထီၣ်ဟးလၢဒီးလီၢ်ယံၤဒီး, ဒီးလဲၤထီၣ်ဝဲဒီး, လဲၤထီၣ်လီၤ, ကၠီၤဖိမုၣ် ဖီဂၤမ့ၢ်အထံဝံၤအီၣ်မ့ၢ်အီထံလီၤအိၣ်, တဲကွၢ်, တဲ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 ဝဲလီၤဒီး, အဝဲ ကၠီၤလၢ အပျဲၢ်ကၠူၣ်ဟးက့ၤ, ကၠီၤပၤပျဲၢ်, ကၠီၤပၤဧၢတဲဝဲ, တမျၢ်ဟဲလၢန့ၣ်ဒူၣ်မးတဲဝဲ, တၢ်လၢညါအီၤဒီးပှၤတညီ တအီၣ်မ့ၤအီၣ်ဘၣ်ထံဘၣ်, တမျၢ်တၢ်ဖးတမျၢ်အီၣ်တၢ်န့ၣ် ဒီးတဲဝဲဟဲဒီးသုတဖီၣ်, ဒီးတဲဝဲ အခိၣ်တဂၤန့ၣ် အပျဲၢ်ကၠူၣ်န့ၣ် ပှၤဖီၣ်ဖီၣ်ချုးမးတဲဝဲ, အခိၣ်တဂၤန့ၣ် နးဒီးစဲးဒီးခးတပိၢ်ဘၣ် ခးတထီၣ်ဘၣ်ခဲလၢာ်လီၤတဲဝဲ ကျီတနုာ်ဘၣ်, မၤတဘၣ်လိၣ်, ယကျီပျဲၢ်သံ ဘူၣ်ကလဲာ်ဖးက့ၤထီၣ်စခါအံၤတဲဝဲ, ဝဲဒီးဝဲ တဲအသးလီၤ, တဲဖိဒိၣ်ဖိၣ်ဃဲတဲဝဲ တၢ်ကန့ၣ်န့ၣ် မၤသ့ယၤ, အါတဲဝဲ, ယမ့ၢ်မၤဒုး သ့ယၤဒီးတဲဝဲ တၢ်မ့ၢ်ဘၣ်အိၣ်ဒီးအဘူးအလဲယီၤ, အါအါ, အဘူးအလဲန့ၣ် ဟံးနၤဒၣ်တၢ်လီၤ နကမၤကလဲၣ်, ဒုးမ့ၢ်နၢၤ ဝဲကၠိန့ၣ် တဲဝဲဟဲတမျူၢ်ဟဲတမျၢ် ဟဲမၤတၢ်တၢ်လၢ သးခိးဝ့ၢ်ပူၤဟံၣ်ဖိဃီဖိမးမးမ့ၢ်လီၤ, သးပျဲၢ်သးဘီၣ်သံမးမး, အဝဲ ဖိၣ်ဃဲဒီးအၢ နကဟ့ၣ်ယၤယလီၤ, ဒီးယဟ့ၣ်နၤ န့ၣ် ထူတလ့ၣ်ဒီးစ့တလ့ၣ် နမၤမ့ၢ်န့ၣ်န့ၣ် လဲၤလ့ၣ် ကျီတူၢ်ဝံၤဒၣ်န့ၣ်, ကန့ၣ်ဒီးမၤတမၤယၤ, အဝဲလဲၤဝါလီၤထွဲ, လဲၤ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  ဝဲထံၣ်ဝဲလီၤဒီး အဝဲဟးနာ်က့တကးဆ့ကၤကၠီဘၣ်ဆ့ကၤဘၣ် ဟးကးဆ့ကၤညါပြဲးလီၤ. လဲၤဒီးပျဲၢ်သၢဂၤန့ၣ်, လဲၤတုၤဝဲထံၣ်ဝဲလံနၤ, ထံၣ်လီၤဒီး တဲခွါဧၢ တဲဝဲဒီး နအိၣ်ဒီး ဘၣ်နဘၣ်ဃုဂီၢ်ဃးတၢ်ယဲတဲဝဲ, ဟးမၤသံဟးမၤဆါတၢ်, ဟးတမျၢ်တမျၢ် ဒီးခွါဒီးတဲဝဲ, တၢ် ပကျိၣ်တအိၣ် ပစ့တအိၣ်, ပဖံးအီၣ်တသ့ မၤအီၣ်တသ့, တၢ်တအိၣ်နီတမံၤ, ဒီးပဘၣ်ဟးမၤအီၣ်ယၤအံၤ, ပဃ့အီၣ်ဝဲတၢ်ဒီးတန့ၢ်ဘၣ်, ပဘၣ်ဟးတမျၢ်အီၣ်ယၤအံၤ, ပမ့ၢ်တဃ့အီၣ်ဘၣ်ဒီး ပမ့ၢ်တမၤယၤဘၣ်ဒီး ပအီၣ်တအိၣ် မ့ၢ်န့ၣ်တဲဝဲဒၣ်, မၤတက့ၤတဲဝဲအံၤ, ယကဟ့ၣ်လီၤနၤ, စ့ဖးဖီလ့ၣ် ထူဖးဖီလ့ၣ်, နကမၤ, ဟးတမျၢ်လၢတဂ့ၤလၢခံန့ၣ်, တဲဝဲမ့မ့ၢ်ကန့ၣ်ဃီဒီး, နမ့ၢ်ဟ့ၣ်ပှၤယန့ၣ်ဒုးပအီၣ်သ့, လၢခံပတမၤလၢၤဘၣ်, ဝံၤဒီး, အန့ၣ် ယတဒုးနၤဘၣ် ယမ့ၢ်ဒုးနၤန့ၣ်နၢ, ယတမၤဘၣ်, ပမၤလၢခုၣ်တဘီ, အၢဒၣ်တဲဝဲ မ့ၢ်ကန့ၣ်ဒီးကန့ၣ် သးတဟးတမျၢ်လၢယဘၣ် သးသးအီၣ်တအိၣ်ဘၣ်, တမ့ၢ်လၢသးမိၣ်သးဟးတမျၢ်ယဘၣ်, သးသးအီၣ်တအိၣ်ဘၣ်ဒီး သးဘၣ်မၤယၤအံၤ, သးဘၣ်အီၣ်ယၤအံၤ, တဂၤလၢသးသမူမး, တဂၤလၢကဘၣ်လုၢ်အီၣ်လီၤသးသမူ, လုၢ်အီၣ်ဖိမါ လုၢ်အီၣ်ဖိလံၤဒီး ဘၣ်မၤယၤအံၤဝဲ မ့ၢ်ဘၣ်လၢပှၤ မ့ၢ်သ့ၣ်ညါဒီး အဆိကမိၣ်လၢပဟးတမျၢ်တၢ်ယၤအံၤ, ပှၤလူၤမၤသံပှၤဒီး မၤသံပှၤညီယဲဝဲ, ဘျီဒုဒီး အဝဲ က့ၤလၢ ဖိၣ်ဃဲက့ၤလၢစီၤပၤ, တဲစီၤပၤဒီး ကျီသံလၢာ်လံ, သံလၢာ်လံဧါ, သံလၢာ်လံလီၤဒီး အဝဲ ကကးဖိကးထံဝဲလၢယဘၣ်, ဟ့ၣ်လီၤဝဲဒၣ် ထူလ့ၣ်စ့လ့ၣ်လီၤဒီး အဝဲ ဝံၤထွဲ လဲၤဝဲလၢ တဘျီဂၤဒီး အိၣ်ဒီး အံၤတဲဝဲ ဟ့ၣ်လီၤနၤအံၤ ဖးဖီ လ့ၣ်အံၤ ဖးဖီလ့ၣ် တဂၤဖးဖီလ့ၣ်လီၤတဲဝဲ, အန့ၣ် နအီၣ်သ့အီသ့တစိၤလၢနၤတဲ, တဘၣ်လိၣ်တမျၢ်လၢၤဘၣ်, မ့မ့ၢ်ကန့ၣ်ဟီဒီး ဒီးပတမျၢ်လၢၤဘၣ် တဲဝဲ နၤတယၤပကိးလီၤက့ၤသးလၢသိၣ် တဲမ့ၢ်လီၤဘၣ်တၢ်ဖှီၣ်တၢ်နးဒီး တၢ်ကီတၢ်ခဲဒီး တဲဘၣ်သးယဲတဲဝဲ, အၢဒၣ် ဆဲးသွံၣ်အီၣ်ညၣ်ဝံၤလီၤဒီး အဝဲ တဲအသးတၢ်ဝံၤလီၤဒီး ဖိၣ်ဃဲဒီး လဲၤကဒီး တၢ်မ့ၢ်စံးလီၤန့ၣ် တၢ်ဟးကၠီပာ်တီၢ်ဝဲဖဲန့ၣ်လီၤ တဲဝဲကွၢ်န့ၣ်ဒီးသးစံးလီၤက့ တဲဝဲ သးကဟဲက့ၤန့ၣ်ဒီးက့ၤ, အိၣ်တဲဝဲ, အသိၣ်ဟီဒီးတဲအီၤအၢဒီး ဝဲလဲၤ ဝဲလဲၤ လဲၤ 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 လၢဝ့ၢ်ကတၢၢ်တဝ့ၢ်န့ၣ် ဝဲထံၣ်ဝဲဒၣ်ဒီး ကစီၤပၤအပျဲၢ်နၢ်ကူညၣ်အိၣ်ဝဲန့ၣ်တဂၤ, ဒီးအိၣ်ကစီၤပၤခီၣ်ထံး, အဝဲတလဲၤကစီၤပၤဝ့ၢ်ဘၣ်, ဝဲထံၣ်ဝဲဒၣ် တၢ်တဲအီၤနီတမံၤဘၣ်, ဝဲတဲအီၤဝဲနီတမံၤဘၣ်, စီၤဖိၣ်ဃဲလဲၤအိၣ်လၢဖံးတိၢ်နီၣ်ဟံၣ်ဖျဲၣ်, လၢဖံးတိၢ်နီၣ်ဒၢးဒီး လဲၤအိၣ်လၢဖံးတိၢ်နီၣ်ဒၢးလီၤဒီး အဝဲတထီၣ် ဃဲတဲအဖံဒီး တၢ်ကထုးမးလၢဝ့ၢ်ပူၤလိၣ်မးဘၣ်လဲၣ်, ကစီၤပၤယၤတဲဝဲ, အဖိမုၣ်န့ၣ် ထိၣ်ဖးဒိၣ်ကီၢ်တၢ် ထိၣ်ဖးဒိၣ်ဃ့အီၣ်တၢ်ဖး ယလဲၤတဟ့ၣ်အီၣ်တၢ်ဘၣ် ဒုးဝဲဒၣ်တနၢၤဘၣ် ယကဟ့ၣ်အီၣ်ထိၣ်ဖးဒိၣ်, ပှၤလၢဟီၣ်ဟီၣ် ပှၤလၢကိးကိးဒီး တၢ်ကထုးသီၣ်ဟ့ၣ်ဃၢပၢ်လၢဝ့ၢ်ပူၤန့ၣ်, အဖိဒါန့ၣ်အိၣ်, ကစီၤပၤတဂၤန့ၣ် အဖိအိၣ်တဂၤလီၤ, တဒါတဂၤန့ၣ် ပှၤကိးတဂၤန့ၣ်လီၤ, အမ့ၢ်ထိၣ်ဖးဒိၣ်လီၤဒုးဒီး စၢၤသွဲၣ်တအိၣ်လၢၤဘၣ်, ဘၣ်ဒီး အၢဒၣ် ဝဲတဲ မ့မ့ၢ်ကန့ၣ်ဒီးကန့ၣ်ဝဲ, ဘၣ်အိၣ်ဃဲ, ဝဲကးဖံးတနီၣ်လီၤ ဝဲအိၣ် အိၣ် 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 ဝဲဒၣ်လီၤ ဘၣ်တနံၤဒီး အတၢ်ခးဘှီလံ လၢကစီၤပၤကဘၣ်လဲၤဟ့ၣ်အီၤ အဖိမုၣ်လၢထိၣ်ဖးဒိၣ်န့ၣ်, ဘၣ်ဒီး အဝဲမၤတဘၣ်, အဝဲ အဖံ အဝဲကအဖံ ဖံတဲဝဲတၢ်ဟဲကျဲဖဲလီၤ, အတၢ်မလဲၤဒီး အတၢ်လဲၤကျဲဖဲလီၤ, ဒီးဖံတဲဟဲကျဲဖဲလီၤ ဟဲကျဲဖဲဒီးခီၣ်ထံးလီၤ, ကျဲဖးဒိၣ်ဒၣ်တဘိလီၤ, ဖံမ့ၢ်ဖံတိၢ်နီၣ်ဝဲဒၣ်ဒီးအိၣ်ဘူးဒီးကျဲယဲ ကျဲဖးဒိၣ်, တဲပကွၢ်ကွၢ်စုကွၢ်ဖျါယၤ, ဒီးမ့ၢ်ကွၢ်စုမၤထီၣ်သ့ၣ်ခံတဲဝဲ, အပျဲၢ်ဟဲပျဲၢ်ဖီၣ်ဘၢကွံာ်တဲဝဲ နထံၣ်ဘၣ်အိၣ်တၢ်ခံပူၤ နမ့ၢ်ထီၣ်သ့ၣ်ခံကွၢ်လီၤဖျါတဲဝဲ, လီၤဝဲထီၣ်ဝဲ အဝဲလဲၤအိၣ်ပာ်လၢသ့ၣ်ခံန့ၣ်, စီၤပၤဟဲထုးထီၣ်လံ, ဟု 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 ဟဲ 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 ဟဲဘျီဒီး ဟဲလီၤဖဲ ဖံတိၢ်နီၣ်အဒၢးမဲာ်ညါန့ၣ်, ဝဲဖိၣ်ဃဲအီၤဒီး ထီၣ်ဝဲလၢသ့ၣ်ခံန့ၣ် ကွၢ်စုလီၤဃဲ, ကွၢ်လီၤကွၢ်ကွၢ်, ကစီၤပၤဖိမုၣ်တဂၤန့ၣ် ဟီ တမီခိၣ်တမီဒၣ်, တၢ်လဲၤဘှီဒီးကတုၤသ့ၣ် ခီၣ်ထံး တၢ်မၤလီၤဖုးခိၣ်တၢ်ထံၣ်လၢ ဖိၣ်ဃဲတဂၤ, တၢ်ထံၣ်ဖိၣ်ဃဲတဂၤလီၤဒီးတဲ ပၢ်ဧၢ တဲဝဲ, နမ့ၢ်လဲၤဒီး နဘၣ်လဲၤကွဲဒီး ခွါကၠီဂၤန့ၣ် တဲဝဲ, ပှၤတထံၣ်ယၤနီတဂၤဘၣ် ထံၣ်ယၤဝဲတဂၤ တဲဝဲ နဘၣ်လဲၤကွဲဒီး ယပျဲၢ်ဖီၣ်ယၤဘၢလၢာ် တဲဝဲ ပှၤကွၢ်ကၠိယၤတဖျါနီတဂၤဒီး အအံၤ ပှၤကွၢ်ကၠိယၤဖျါဝဲဒီး အဘၣ်လဲၤပၠးယခံ တဲဝဲ, ဒီးလဲၤဒီး အပၢ်ကိးနဖိနီၢ်ဒီး ယဖိမုၣ်မ့ၢ်လဲၤပၠးခံ အစံၣ်လီၤဒီး အဝဲမၤတဘၣ်ဒီး ပှၤထံၣ်အီၤလီၤ, မၤစံၣ်အီၤလီၤစံၣ်လီၤ, အဝဲစံၣ်လီၤလီၤဒီး ဝဲတဲဒီး ကလီၤခွါမုၣ်ဒီး နလဲၤဒီးလဲၤအီၤဒီး ကွဲဒ်ယၤ, ပှၤလၢဂၤအိၣ်ဖဲအံၤဒီး ပှၤကွၢ်ယၤဖျါနၤဂၤ နၤတဂၤနကွၢ်ယၤဖျါတဲဝဲ, နဘၣ်လဲၤပၠးခံ, မ့ၢ်တဲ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 ဒီး ကစီၤဟု ကစီၤဝဲတဲ မ့ၢ်တလဲၤပၠးဖိမုၣ်ခံဘၣ်ဒီး ယကဒိးတဲာ်နၤဖဲခံကုလီၤ, ဝဲမၤတဘၣ်ဝဲလဲၤ ဝဲလဲၤလီၤဒီး လဲၤတုၤလၢ ထိၣ်ဖးဒိၣ်လီၢ်ဒီး ပှၤတ့န့ၢ်တၢ်လီၢ်ကျဲကနၣ်ဒီး မ့ၢ်တထံၣ် အဝဲလဲၤသဲးဆီညၣ်ကးကး ဝဲကးလီၤဖိၣ်ဃဲ, အိၣ်ဒီး ပှၤတဲအိၣ်အက့ၢ်တဂၤ အိၣ်အက့ၢ်တဂၤယံာ်ယံာ်, အက့ၤလၢအိၣ်တၢ်ဂ့ၤ ကစီၤမုၣ်တဂၤ ဒီးအဝဲတဂၤ, ဒီးကစီၤပၤတဂၤ, တၢ်ဂ့ၤပှဲၤသၢဂၤ အပျဲၢ်သၢ အပျဲၢ်သၢခံဂၤသၢဂၤတလဲၤပၠးခံဘၣ် မ့ၢ်လဲၤ အိၣ်တၢ်ဂ့ၤသၢဂၤဘျီဒီး အိၣ်ခိး အိၣ်ခိး တဲဝဲကစီၤပၤတဲဝဲ ဖိမုၣ်န့ၣ်ဟ့ၣ်အီၣ်ဘၣ်လၢထိၣ်ဖးဒိၣ်, ဒီးတၢ်ပဒုးအီၣ်တနၢၤတဲဝဲ ဘၣ်ဒုးအီၣ်ဝဲ, မ့ၢ်ဒုးအီၣ်ဘၣ်ဟီဒုးကဟဲကအီၣ်ဒီးကူဒီးဝ့ၢ်ပှၤဒီး, မ့ၢ်ကန့ၣ်န့ၣ်တဲဝဲ ယက ယမ့ၢ်မၤသံဒၣ် နအဲၣ်ယၤ, နမ့ၢ်မၤသံန့ၢ်ပှၤဒီး ပအဲၣ်ဝဲဒီး တၢ်ဖိမုၣ်အိၣ်တဂၤယဒီး ဝဲဒီးဝဲအိၣ်ခိးဝဲဒၣ်ဃဲ အိၣ်ခိးဒီးဝဲ ယ တဲဝဲ သိၣ် တဲဝဲ သိၣ်တမျးဧၢ တဲဝဲ ဟဲပှၤကၠိယၤထံၣ်တဲဝဲ, ခဲအံၤလီၤဘၣ်တၢ်ကီတၢ်ခဲ, ဝဲပၢၢ်ထီၣ်ရီၣ်နၤ, တဲဝဲသိၣ်နမၢလီၤယၤ ယမၢလီၤနၤ, တဲနၤကိးယၤလၢသိၣ်ယၤန့ၣ်ကဲလံန့ၣ် ကိးယၤလၢသိၣ်တမျးတဂ့ၤ ယကနၣ်တမုာ်လၢၤဘၣ်, ခဲခါအံၤတမုာ်ထီၣ်တၢ်လၢၤဘၣ်တဲဝဲ, တဲဝဲသိၣ်မ့ၢ်ယၤန့ၣ်န့ၣ် နဘၣ် အသိၣ်နဘၣ်လီၤ နမၢလီၤယၤ အံၤတဲဝဲ မ့ၢ်နကျိးသံသိၣ်ဘၣ်ဒိၣ်ဝဲဒၣ်, အတဲမၤထံၣ်သိၣ်ဘၣ်ဒိၣ်ဝဲ, မၤဒီး အိၣ်ဃဲ, အိၣ်နၣ်ရံၣ်ဘၣ်ဘၣ်နီၤမုၢ်ထူၣ်ထီၣ်, ထိၣ်ဘၣ်ဒိၣ်ဝဲဟဲက့ၤ, ဟဲက့ၤ, ယဝီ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  တၢ်ခံးလီၤတကပၤ ဟဲက့ၤကၠီလီၤချၢၣ်ခံန့ၣ်, ဒ့ယုာ်လီၤဒီး အဝဲတဲဒၣ် ကစီၤပၤ ယမ့ၢ်ဟ့ၣ်အီၤယတၢ်ဒီး, မ့ၢ်ဟ့ၣ်အီၤယဖိမုၣ်တဂၤဒီး ဟံးအိၣ်လွံၢ်ဂၤညါ, ယကအီၣ်ခံဂၤ ယကပာ်န့ၢ်က့ၤယပှၤခံဂၤတဲဝဲ တၢ်တဲအီၤဒီး မိၣ်သးအီၣ်ဒီးအီဒီး, သိၣ်တမျးဒီး, မိၣ်သးအီၣ်ဒီးအီ, အဝဲတဲဒၣ်သိၣ်, တဲဝဲလဲၤတဲတဲဝဲ, သိၣ်တမျၢ် အိၣ်ခိးအီၣ်ဖဲကရံးခီၣ်ထံးန့ၣ်, တဲဝဲအံၤ မ့ၢ်ဟဲအီၣ်ဘျီဟဲကစံၣ်တဲဝဲ, မ့ၢ်အကၠီအီၣ်နၤန့ၣ် ဟဲကစံၣ်ဃီလီၤန့ၣ် မၢလီၤဘျီန့ၣ်, လၢအဂီၤကိးဘိန့ၣ် ဒီးတဲာ်ခိၣ်သးဃံန့ၣ်, သိၣ်ဝဲလဲၤထီၣ်န့ၣ်, အံၤ တဲဝဲ ထီၣ်ဝဲဒိၣ် မ့ၢ်ဘၣ်သးအီၣ်န့ၣ် အီၣ်လၢယၤအံၤ, အီၣ်ဆိလၢယၤအံၤတဲဝဲ, အ့ တဲဝဲ နီၢ်ဆံးကီးဒီး, တတံၤမ့ၢ်ကဆိဘၣ်ဒီး ယကအီၣ်ယၤသ့ၣ် လူၤဖျးဝဲဒၣ် မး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  တၢ်တဘၣ်ဘၣ်ဝဲ, ဂၤခီဒီးစံၣ်ဝဲန့ၣ် စံၣ်အီၤက့ၤစံၣ်ကီးလၢ ဝၣ်ဃီဒီးကိးပူၤန့ၣ်, ဝၣ်ဃီဒီးကိးပူၤလီၤဒီး, အဘၣ်ဂီၤကိးဘိဒီး တမျၢ်အိၣ်ဖဲကြဲးမဲာ်ဒၣ်ဒီး ဒီးဝဲခိၣ်သၣ်ဃံတဲာ်တုၤ, အတရံးလီၤဖဲချၢၣ်ခီၣ်ထံးန့ၣ်, အိၣ်လၢဖးဘ့ၣ်ဟဲက့ၤအီၤလံ ဟဲက့ၤဒီး ဟဲက့ၤကၠီၣ်လီၤကရူၢ်, တၢ်ခံးလီၤညီ, တကပၤ ကလံၤမုၢ်သီၣ်ဂီၤဟဲ, ကၠီၣ်လီၤဒီး ချၢၣ်ဒ့ပှၢ်တပၤ, ဝဲတဲဒီး နတဲမုၢ်ဟီဒီး နကဟဲက့ၤအီၣ်တၢ်ဒီး တဲဝဲ နဟဲက့ၤန့ၣ် နတအီၣ်နီတဂၤတဲဝဲ, နတအီၣ်ကၠီၤဖု နဟဲက့ၤမံဒီးဃဲဃဲ, နဟဲဖဲကးလံခွါ, နဟဲဖဲမ့ၢ်ကးဒုးဘၣ်က့ၤယအီၣ်ကျီတဲဝဲ, အဖးဘ့ၣ်တဲဝဲန့ၣ် ဘၣ်ဒီး အဝဲ တဲ နကွၢ်န့ၣ် နမါန့ၣ် အီၣ်ဝဲလံ နကွၢ်ဒံး အမံအီၤ, အအံၤန့ၣ် ယကမၤသံက့ၤနၤလီၤ, ထီၣ်ဒိၣ်ကွၢ်လီၤ အါအါ, နနီၢ်ဆံးကီး နမၤသံအတၢ်, ယမ့ၢ်အီၣ်နၤ နဘျဲအီၣ်ယၤဘၣ်, အီ ကွၢ်အိၣ်လွံၢ်ဂၤညါဒီး အါအါ မ့ၢ်လွံၢ်ဂၤဒီး ဟဲဖဲကးထီၣ်ဝဲတစဲးဝဲ ညါဒီး ယကအီၣ်လၢကွံာ်သုကိးဂၤဒဲးလဲၣ်, တဘျဲအီၣ်ယၤဒံးဘၣ်, ဝဲ အဝဲဂၤတဲဒီးဒ်သိး တဲအမိၢ်မ့ၢ် မ့ၢ်ဘၣ်သးအီၣ်ဆိလၢယၤတဲဝဲ, ယဟံးဒီး မ့ၢ်နဃးဃ့အဝဲဖျးဒီး မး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  တၢ်စံၣ်ဒီး က့ၤစံၣ်ဝဲကတၢ်ဝဲဂီၤ အကိာ်ဘိဖဲ ဒီးကိာ်ဘိဝဲ တမျၢ်အိၣ်ဖဲကြဲးမဲာ်ဒၣ် တၢ်ဝဲဒၣ် အသိၣ်တမျၢ် တၢ်ဝဲဒၣ်ကိာ်ဘိတၢ်ထုးသံ တဲဝဲ ဖါတံၢ်ဧၢ တဲဝဲ အံၤဘျီညါသံလၢာ်လံ သးဝဲဒၣ်ဒီး သးအိၣ်ဒီးဖံတိၢ်နီၣ် သးက့ၤလၢဖံတိၢ်နီၣ်ဟံၣ်လီၤ တဲဝဲ, သးက့ၤဒီးသးတိၢ်တမျၢ်ဂၤလီၤ, တၢ်ကျီန့ၣ်သံလၢာ်လံ, လၢညါတၢ်ကိၢ်တၢ်ဂီၤတအိၣ်လၢၤဘၣ်, ပှၤတဲဝဲဒၣ် ဖိဒိၣ်ခွါဧၢ တဲဝဲ, တၢ်ဘျုးတၢ်ဖှိၣ်တဆံးဘၣ် တဲဝဲ, သးဖိမုၣ်တဂၤလီၤအံၤ သးကဟ့ၣ်လီၤနၤသးဖိမုၣ်တဂၤအံၤ, တဲဝဲ ယဲတဟံးလၢၤဘၣ် တဲဝဲ ယမါအိၣ်လံ, ယဟဲခါန့ၣ် ယမါအိၣ်လံ တဲ နမါအိၣ်ဂ့ၤဟံးအီၤ တဟံးလၢၤဘၣ် တဲဝဲ, ယမါအိၣ်တဂၤန့ၣ်ကဲလံ, သူၣ်မိၢ်သးမိၢ်ယၤဟီဒုန့ၣ် နဖိမုၣ်ဂၤ ယသိၣ်တမျၢ်ဂၤအဲၣ်ကဒါဝဲ တဲဝဲ ဘျီဒုန့ၣ် အသိၣ်တမျၢ်အတီဒီး ယဲယမါအိၣ်လံယဲ, ဒီးနမါအိၣ်နာ်က့ တဲဝဲ, စီၤပၤတဲဝဲဒီး အိၣ်နာ်က့လိၣ်ဧါ, ထီၣ်က့ၤလၢပလီၢ်ဒီး နအဲၣ်ဖိမုၣ်လီၤ ဘၣ်ထီၣ်ပလီၢ်ဒီး အဝဲ မၤတဘၣ်လၢၤ စီၤပၤကိးန့ၢ်ဆူၣ်အီၤလီၤ အဝဲအဲၣ်ဝဲန့ၣ် အသိၣ်တမျၢ်အဲၣ်ဝဲဒၣ်ဒီးစီၤဖိမုၣ်န့ၣ်, အဲၣ်စီၤဖိမုၣ်လီၤ လၢအသိၣ်လၢဂီၤ ပှၤဟ့ၣ်ဒုးအီၤ စ့ပှဲၤကဘီတဘ့ၣ် ထိပှဲၤကဘီတဘ့ၣ်လီၤဒီး ဝဲအိၣ်ဖဲန့ၣ်လီၤ အီၣ်မူက့ၢ်စုဝဲဝံၤလီၤဒီး အသိၣ်အတဲအီၤ, သိၣ်အံၤဒီး ယဘၣ်က့ၤကွၢ်က့ၤယခူယဝ့ၢ်ဒီးယလီၤ, နန့ၢ်ဟီယဖိယမါယမိၢ်ယပၢ်မၤထီၣ်ဝဲဒ်လဲၣ်သ့ၣ်ညါဘၣ်, ဒီးတဲဝဲနမ့ၢ်က့ၤတက့ၢ်ဒီး, ဒီး လၢခံလၢလာ်နမ့ၢ်လဲၤဘၣ်က့ၤဘၣ်လၢ ပခူပဝ့ၢ်လဲၤဟးလၢပအိၣ်ယ့ၢ်တဲဝဲ, ဒီး နဒၣ်သ့ၣ်ဒီး နမ့ၢ်ဟဲဘၣ်လၢခံဒီး ဟးလၢပအိၣ်ယ့ၢ်တဲဝဲ သးပ့ၤနီၣ်သးတဂ့ၤ, တဲသးဒီးသိၣ်ခံဂၤဘျီဒီး အဝဲ ဂၤန့ၣ်အိၣ်ဒီးကစီၤပၤဝဲဒီး က့ၤဝဲန့ၣ် တီဒီး ထူဘီပှဲၤကဘီဘ့ၣ် စ့ပှဲၤဘီဘ့ၣ်လီၤ တီလီၤက့ၤ တၢ်ပျဲၢ်သၢဂၤန့ၣ် က့ၤ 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 က့ၤဒီး အဝဲ က့ၤတုၤဝဲလၢဒီး ဒီးအဝ့ၢ် က့ၤတုၤလၢအဝ့ၢ်လီၤဒီး က့ၤဟံးန့ၢ်ဝဲစ့ တုၤလၢအဝ့ၢ်တဘၣ် တုၤဝဲလၢ အသိၣ်တမျၢ်ဂၤန့ၣ် ဒီး အဟံၣ်န့ၣ် က့ၤတဲဝဲဒၣ် သိၣ်တမျၢ် တၢ်အဝဲလိၤကဟဲက့ၤန့ၣ် သိၣ်မးလီၤ ဒီးမ့ၢ် ယမါဟဲပှၤကၠိကယၤတဲဝဲ ယအိၣ်လံ မ့ၢ်က့ၤမ့ၢ်ထံၣ်ယမါန့ၣ် အဝဲက့ၤလီၤဝဲထံၣ်ဝဲန့ၣ် က့ၤဟံးန့ၢ်ဝဲဒၣ်ဒီးစ့အိၣ်န့ၣ် တၢ်အံၤသၢသိၣ်မၢလီၤနၤဘၣ် တဲဝဲ မ့ၢ်နက့ၤထီၣ်လၢ လဲၤထီၣ်လၢစီၤပၤဝ့ၢ်ဝ့ၢ်လၢန့ၣ်တဝ့ၢ်န့ၣ် အအဲၣ်ဒီးစီၤပၤမုၣ်န့ၣ်လံ တဲဝဲ စီၤပၤညၣ်တံၢ်အီၤလၢန့ၣ်လံ အံၤန့ၣ် မၢလဲၤပှၤဆိက့ၤအီၤ ဒီးအဝဲပှ့ၤဝဲဒၣ်ဒံၣ်ဒီးဖိဒီး ဘၣ်ဝဲလဲၤကၠီနီတမံၤဘၣ် တဲဝဲ လဲၤန့ၣ် ဒံၣ်တဂၤတဖိတဂၤန့ၣ်ကဲလံ တဲဝဲ ကျိၣ်စ့ကၠီတဂ့ၤ အီၣ်အိၣ်န့ၣ်အီၣ်ဝဲတလၢာ်အီဝဲတလၢာ်ဘၣ်လံ ဘျီဒီး အမါလဲၤပှၤဆိက့ၤဝဲ မၤလၢပှၤဆိက့ၤဘျီဒီး တုၤဝဲလၢန့ၣ် မ့ၢ်လၢပှၤဂၤဒီးဟံးန့ၢ်စ့မ့ၢ်ဘျီဒီးဟဲက့ၤန့ၣ် ဟဲက့ၤလီၤတုၤလၢအဝ့ၢ်လီၤဒီး ဟဲကအိၣ်ဝဲဒီးဖိဒီးမါန့ၣ် ဒီးကကၠီစ့ ဒီးဒွံၣ်ဝဲန့ၣ် အမံၤပှၢ်အဲၣ်အီၤရၣ် ဘျီဒီး အမံၤပှၢ်မုၣ်သ့ၣ်ညါလီၤ မံၤပှၢ်မုၣ်အဲၣ်အီၤဒိၣ်ကတၢၢ် အမံၤပှၢ်မုၣ်ပှၢ်အဲၣ်အီၤဘျီဒီး အဝဲအိၣ် တနံၤဘၣ်တနံၤ တနံၤဘၣ်တနံၤ အိၣ်ဝဲထီၣ်ဖိတဂၤ ဝဲဒီး ယံာ်ထီၣ်ယံာ်ထီၣ်ဒီး အပၢ်သးပှၢ်လီၤ အပၢ်မၢထီၣ်က့ၤအလီၢ် လဲၤကဲအီၣ်က့ၤလၢလိၣ်လၢပၢ် လဲၤကိးက့ၤဒၣ်ဖံ ဒီးထီၣ်ဖိနံၤလၢကတၢၢ်ဝဲန့ၣ်